ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ July 14 သီ, 2022 မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် ယကဟ့ၣ်နီၤ ဟ့ၣ်ခီဟ့ၣ်နီၤဝဲဒၣ် တၢ်လၢတၢ်တဲယုာ်တခါလၢအမ့ၢ်ဝဲဒၣ် မုၢ်လိၣ်ဘိဃံလၤတဂၤန့ၣ် အဝဲဘၣ်သဂၢၢ်ဝဲဒၣ်ဒီးတၢ်သံဒိၣ်, တၢ်သံအကစၢ်, ဖဲန့ၣ်န့ၣ် တၢ်သံအကစၢ်ဒီးဝဲ တဲဝဲဒၣ်အီၤဒ်လဲၣ်နီၤ, မ့ၢ်ဝဲဒၣ်ဒီးတၢ်လီၤထုးန့ၢ်သးဒိၣ်မးအဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤသုန့ၣ်လီၤ. မုၢ်လိၣ်ဘိဃံလၤတဂၤ လၢအထံၣ်လိာ်သးဒီးတၢ်သံဒိၣ်အဂ့ၢ်န့ၣ်လီၤ. မုၢ်လိၣ်ဘိဃံလၤတဂၤအဂ့ၢ်အဃိန့ၣ် အိၣ်ခိးဒိကနၣ်ဝဲဒၣ်နီၤ တၢ်ဝဲအံၤန့ၣ်တက့ၢ်. Okay ဒီး အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်တဲယုာ်တခါလၢအကကဲဘျုးလၢသုဂီၢ်. ဒီးတၢ်စံးဝဲဒၣ်တဘျီနီၤ သးစၢ်မုၣ်ဖိ လၢအဒိၣ်တၢ်လီၤအဲၣ်အိၣ်ဝဲဒၣ်တဂၤန့ၣ်လီၤ. ဒီးဘၣ်တနံၤန့ၣ် သးစၢ်မုၣ်ဖိဝဲအံၤန့ၣ် အဝဲသံနီၤ. ဘၣ်မနုၤဃိလဲၣ် ဖဲလၢအဝဲကွၢ်ဝဲဒၣ်အကပၤဝီဝါန့ၣ် ထံၣ်ဝဲဒၣ်လၢ ဖီကွီၤသ့ၣ်တဖၣ် ဒီးပှၤဟဲဆှၢလီၤအီၤသ့ၣ်တဖၣ် အိၣ်ဝဲဒၣ်ဒီးမဲာ်ထံမဲာ်နိ ဒီးအဝဲသ့ၣ်ညါလီၤဝဲဒၣ်အသးလၢအသးသမူဟးထီၣ်လံန့ၣ်လီၤ. ဒီးဖဲလၢအဝဲသ့ၣ်ညါလီၤအသးတဘျီဃီလၢအဝဲသံန့ၣ် လၢအကပၤန့ၣ် ကွၢ်ဃီၤဝဲန့ၣ်နီၤ ထံၣ်ဝဲဒၣ်တၢ်သံဒိၣ်န့ၣ်လီၤ. တၢ်သံဒိၣ်ဝဲအံၤန့ၣ် ကၤဝဲဒၣ်တၢ်သူဖးဒိၣ်တဘ့ၣ်နီၤ အိၣ်ဒၣ်ဒီးအဘီကဆူလၢအက့ၣ်နီၤ လီၤဂာ်ဝဲဒၣ်အဝဲန့ၣ်ဘီဖျါဒ်န့ၣ် အိၣ်ဝဲဒၣ်ဒီးအဘီဖျါဒီးအဘီကဆူ ဒီးပိာ်မုၣ်ဝဲအံၤန့ၣ် တုၤမ့ၢ်ထံၣ်ဝဲဒၣ်နီၤ တၢ်သံဒိၣ်ဝဲအံၤတဘျီဃီန့ၣ် အဝဲဖုးဘၣ်အသး ဒီးလၢတၢ်သံဒိၣ်အစုပူၤန့ၣ် အိၣ်ဝဲဒၣ်နီၤ စုလၢအဝဲန့ၣ် အစ့ၣ်တပၤန့ၣ် အိၣ်ဝဲဒၣ်ဒီး ဘီကဆူတဘ့ၣ် ဒီးစုလၢအထွဲတပၤန့ၣ် အိၣ်ဝဲဒၣ်ဒီးတလါတဖျၢၣ်န့ၣ်လီၤ. ဖဲန့ၣ်န့ၣ် တၢ်သံဒိၣ်ဝဲအံၤန့ၣ် ကွၢ်ဃီၤဝဲဒၣ်ပိာ်မုၣ်ဖိသၣ်ဒီးတဲဝဲဒၣ်, ပိာ်မုၣ်ဖိဧၢ, နတၢ်ဆၢကတီၢ်ဘၣ်လံ, ဟဲပကလဲၤလီၤ. ဒီးဖဲန့ၣ် ပိာ်မုၣ်ဖိတဲဒၣ် အၢ ဒီး ချ့ရၣ်လဲၣ်, တၢ်လၢယကဘၣ်မၤသ့ၣ်တဖၣ်န့ၣ် အိၣ်ဒံးဝဲဒၣ်အါမးဒံး, ဘၣ်ဆၣ်ဒီးတၢ်သံဒိၣ်တဲအီၤနီၤ ယသးတမုာ်ဘၣ်, ဘၣ်ဆၣ်ဒီးလၢနဂီၢ်န့ၣ် တၢ်ဆၢကတီၢ်ဝဲအံၤ လၢာ်ကွံာ်ဝဲဒၣ်လံ. ဒီးဖဲန့ၣ်န့ၣ် ပိာ်မုၣ်ဖိဝဲအံၤကွၢ်ဃီၤဝဲဒၣ်ဒီးတဲဝဲဒၣ်နီၤ, လၢတလါပူၤန့ၣ် တၢ်မနုၤအိၣ်လဲၣ်, နထၢနုာ်မနုၤလဲၣ်. ဒီးတၢ်သံဒိၣ်ဝဲအံၤတဲဘၣ်ဝဲဒၣ်အီၤ, လၢတလါပူၤန့ၣ် အိၣ်ဝဲဒၣ်တၢ်လၢအဘၣ်ထွဲဒီးနၤသ့ၣ်တဖၣ်န့ၣ်လီၤ. တၢ်လၢအဘၣ်ထွဲဒီးနၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်န့ၣ် ပိာ်မုၣ်ဖိဝဲအံၤန့ၣ် တဲဝဲဒၣ်နီၤ, အီ တၢ်လၢအဘၣ်ထွဲဒီးယၤမ့ၢ်ဧါ, အမ့ၢ်ဝဲဒၣ် ယကူယကၤသ့ၣ်, ယတၢ်ကယၢကယဲသ့ၣ်, ယထူဧိၤလွဲဧိၤသ့ၣ်တဖၣ်ဧါ. ဖဲန့ၣ်တၢ်သံဒိၣ်တဲဝဲဒၣ်အီၤနီၤ, တမ့ၢ်ဘၣ်, တမ့ၢ်ဘၣ်. တၢ်သ့ၣ်တဖၣ်အံၤန့ၣ် လၢအခီၣ်ထံးလံၤလံၤန့ၣ် တဘၣ်ဃးဒီးနၤဘၣ်. တၢ်သ့ၣ်တဖၣ်အံၤန့ၣ် လၢအခီၣ်ထံးလံၤလံၤန့ၣ် ဘၣ်ဃးဝဲဒၣ်ဒီးဟီၣ်ခိၣ်ဖျၢၣ်ဝဲအံၤလီၤ. တဘၣ်ဃးဒီးနၤဘၣ်. ဖဲန့ၣ်န့ၣ် ပိာ်မုၣ်ဖိအံၤသံကွၢ်ဝဲဒၣ်, အီ မ့ၢ်စံးဒ်န့ၣ်န့ၣ် မ့ၢ်ဝဲဒၣ် ယတၢ်တိၢ်နီၣ်ဖံးဃာ်သ့ၣ်တဖၣ်ဧါ, ယတၢ်တိၢ်နီၣ်ဖံးဃာ်သ့ၣ်တဖၣ်ဧါ. ဒီးဖဲန့ၣ်န့ၣ် တၢ်သံဒိၣ်တဲဆၢဝဲဒၣ်အီၤ, တၢ်လၢနတၢ်တိၢ်နီၣ်ဖံးဃာ်သ့ၣ်တဖၣ်န့ၣ် ဘၣ်ဃးဝဲဒၣ်ဒီးတၢ်ဆၢကတီၢ်လီၤ. ဘၣ်ဃးဝဲဒၣ်ဒီးတၢ်ဆၢကတီၢ်လီၤ. လၢအခီၣ်ထံးလံၤလံၤန့ၣ် တဘၣ်ဃးဝဲဒၣ်ဒီးနၤဘၣ်. ဒီးဖဲန့ၣ်ပိာ်မုၣ်ဖိန့ၣ်တဲဝဲဒၣ်, အီ မ့ၢ်ဒ်န့ၣ်န့ၣ် မ့ၢ်ဝဲဒၣ် ယတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဧါ, လၢတလါပူၤန့ၣ် နထၢနုာ်န့ၣ်မ့ၢ်ဝဲဒၣ် ယတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဧါ. ဒီးတၢ်သံဒိၣ်တဲဆၢဝဲဒၣ်အီၤ, တမ့ၢ်ဘၣ်. တၢ်လၢနတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဘၣ်ထွဲဝဲဒၣ်ဒီးပှၤလၢနခိၣ်နဃၢၤလီၤ. ဘၣ်ထွဲဝဲဒၣ်ဒီးပှၤလၢနခိၣ်နဃၢၤလီၤ. ဒီးဖဲန့ၣ်န့ၣ် ပိာ်မုၣ်ဖိအံၤသံကွၢ်ကဒီးဝဲဒၣ်, မ့မ့ၢ်ဒ်န့ၣ်အီၤဒ်န့ၣ် မ့ၢ်ဝဲဒၣ် ယသကိးသ့ၣ်တဖၣ်ဧါ, ပှၤလၢယရ့ဒီးအီၤ ယသကိးသ့ၣ်တဖၣ်သ့ၣ်ဧါ. ဒီးတၢ်သံဒိၣ်စံးဆၢဝဲဒၣ်, တမ့ၢ်ဘၣ်, နသကိးတဖၣ်တမ့ၢ်ဘၣ်. တၢ်လၢနတံၤသကိးသ့ၣ်တဖၣ်န့ၣ် ဘၣ်ထွဲဝဲဒၣ်နတၢ်လဲၤခီဖျိလီၤ. ဘၣ်ထွဲဝဲဒၣ်နတၢ်လဲၤခီဖျိ မ့ၢ်ဝဲဒၣ်ပှၤတမှံၤလီၤ. တမ့ၢ်ဝဲဒၣ်တၢ်လၢအက့ၤပိာ်နခံဘၣ်. ဖဲန့ၣ်န့ၣ် ပိာ်မုၣ်ဖိဝဲအံၤန့ၣ် သံကွၢ်ကဒီးဝဲဒၣ်, အီ မ့ၢ်ဒ်န့ၣ်န့ၣ် မ့ၢ်ဝဲဒၣ် ယတၢ်အဲၣ်တီဧါ. အဝဲန့ၣ်မ့ၢ်ဝဲဒၣ်ယတၢ်အဲၣ်တီဧါ. ဒီးဖဲန့ၣ်န့ၣ် တၢ်သံဒိၣ်တဲဆၢဝဲဒၣ်အီၤ, တၢ်လၢနတၢ်အဲၣ်တီန့ၣ် ဘၣ်ထွဲဒၣ်ထဲလီၤလၢနတၢ်ဆိကမိၣ်လီၤ. အဝဲန့ၣ်တဘၣ်ထွဲဒီးနၤဘၣ်. ခဲအံၤန့ၣ် နက့ၤန့ၣ် တက့ၤပိာ်နခံဘၣ်. အဃိန့ၣ် ပိာ်မုၣ်ဖိဝဲအံၤတဲဝဲဒၣ်, မ့ၢ်ဒ်န့ၣ်ဒုးလီၤတံၢ်လံ, မ့ၢ်ဒ်န့ၣ်ဒုးလီၤတံၢ်လံ. လၢတလါပူၤန့ၣ် ကဘၣ်မ့ၢ်ဝဲဒၣ်ယမိၢ်ပှၢ်လီၤ. တၢ်အိၣ်လၢတလါပူၤန့ၣ် ကဘၣ်မ့ၢ်ဝဲဒၣ်ယမိၢ်ပှၢ်ဝဲအံၤလီၤ. ဒီးတၢ်သံဒိၣ်တဲဆၢအီၤ, တမ့ၢ်ဘၣ်. တၢ်လၢနမိၢ်ပှၢ်ဝဲအံၤန့ၣ် ဘၣ်ဃးဝဲဒၣ်ဒီးဟီၣ်ခိၣ်ကမူၣ်လီၤ. တၢ်လၢနမိၢ်ပှၢ်ဝဲအံၤန့ၣ် ဘၣ်ဃးဝဲဒၣ်လၢဟီၣ်ခိၣ်ကမူၣ်လီၤ. ဒီးပိာ်မုၣ်ဖိဝဲအံၤအသးသမံဘၣ် အဝဲတဲဒၣ်လၢခံတၢၢ်န့ၣ်, မ့ၢ်ဒ်န့ၣ်ဒုး တၢ်လၢအိၣ်လၢတလါပူၤန့ၣ် ကဘၣ်မ့ၢ်ဝဲဒၣ်ယကလၤလီၤ. ဒီးတၢ်သံဒိၣ်တဲဝဲဒၣ်, တမ့ၢ်ဘၣ်, တၢ်လၢနကလၤဝဲအံၤန့ၣ် ဘၣ်ထွဲဒီးယၤလီၤ. ဒီးပိာ်မုၣ်ဖိဝဲအံၤန့ၣ် အမဲာ်သၣ်ပူၤပှဲၤဒီးတၢ်ပျံၤတၢ်ဖုး, ဒီးအကပၢၤကဝါသ့ၣ်တဖၣ်ထီၣ်ဝဲဒၣ်, ဒီးအဝဲပျံၤတၢ်ဖုးတၢ်န့ၣ်လီၤ. ဖဲန့ၣ်န့ၣ် အဝဲခိးဝဲဒၣ်တကဲလၢၤဘၣ်အဃိန့ၣ်, အဝဲယူာ်ဃီၤဝဲဒၣ် တလါတဖျၢၣ်န့ၣ် ဒီးအိးထီၣ်ဝဲဒၣ်, ဒီးတလါတဖျၢၣ်အပူၤန့ၣ် တၢ်မနုၤအိၣ်လဲၣ်. လၢတလါတဖျၢၣ်အပူၤန့ၣ် တၢ်မနုၤမးတအိၣ်ဘၣ်, မ့ၢ်ဝဲဒၣ်တၢ်ခီလီန့ၣ်လီၤ. ဖဲန့ၣ်န့ၣ် ပိာ်မုၣ်ဖိဝဲအံၤအသးဘၣ်ဒိ, ဒီးအမဲာ်ထံထီၣ်ကးပှဲၤ, ဒီးသံကွၢ်ဝဲဒၣ်တၢ်သံဒိၣ်, သံကွၢ်ဝဲဒၣ်တၢ်သံဒိၣ်ဝဲအံၤ မ့ၢ်စံးဒ်န့ၣ်န့ၣ်, လၢယတၢ်အိၣ်မူပူၤန့ၣ် တၢ်လၢအအိၣ်ဒီးယၤတအိၣ်ဝဲဒၣ်နီတဘျီဘၣ်န့ၣ်မ့ၢ်ဧါ. ဒီးတဲဝဲဒၣ်, မ့ၢ်ဒ်န့ၣ် တၢ်လၢအအိၣ်ဒီးယၤန့ၣ် မ့ၢ်ဝဲဒၣ်မနုၤလဲၣ်. တၢ်လၢအအိၣ်ဒီးယၤမ့ၢ်မနုၤလဲၣ်. လၢယတၢ်အိၣ်မူပူၤ တၢ်မနုၤမးမ့ၢ်တအိၣ်ဒီးယၤန့ၣ် တၢ်လၢအအိၣ်ဒီးယၤန့ၣ် မ့ၢ်ဝဲဒၣ်မနုၤလဲၣ်. ဒီးတၢ်သံဒိၣ်န့ၣ် တဲဆၢကဒါက့ၤဒၣ်ပိာ်မုၣ်ဖိဝဲအံၤ, လၢနအိၣ်မူခါန့ၣ် တၢ်လၢအအိၣ်ဒီးနၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်သ့ၣ်တဖၣ်န့ၣ်လီၤ. တၢ်ဆၢကတီၢ်ကိးနၣ်ရံၣ်ဒဲး ကိးစဲးကးဒဲး ကိးမံးနံးဒဲးန့ၣ် မ့ၢ်ဝဲဒၣ်နတၢ်. အဃိသတးန့ၣ် ဖဲလၢနအိၣ်မူခါန့ၣ် နပၢဝဲဒၣ်တၢ်ဆၢကတီၢ်ဝဲန့ၣ်, အဃိန့ၣ် တၢ်လၢတၢ်အိၣ်မူဝဲအံၤန့ၣ် လၢတဖျးမဲာ်အတီၢ်ပူၤန့ၣ် ဟးဂီၤကွံာ်ဝဲဒၣ်သ့. အဃိသတးန့ၣ် ဖဲလၢနအိၣ်မူခါန့ၣ် နတၢ်ဆၢကတီၢ်သ့ၣ်တဖၣ်န့ၣ် နကဘၣ်ဟ့ၣ်ဝဲဒၣ်ပှၤလၢနအဲၣ်, ဒီးဖဲလၢနအိၣ်မူခါန့ၣ် နတၢ်ကူၣ်ဘၣ်ကူၣ်သ့တဖၣ်န့ၣ် နကဘၣ်ဟ့ၣ်ခီဟ့ၣ်နီၤဝဲဒၣ်ဒီး ပှၤလၢနခိၣ်နဃၢၤ. ဖဲလၢနအိၣ်မူခါန့ၣ် နတၢ်စုလီၢ်ခီၣ်ခိၣ် နတၢ်ထူးတၢ်တီၤသ့ၣ်တဖၣ်န့ၣ် နကဘၣ်ဟ့ၣ်သးကညီၤဝဲဒၣ်ဒီး မုၣ်ကမဲဖိဃဲ, ဒီးနတၢ်ဃံတၢ်လၤသ့ၣ်တဖၣ်န့ၣ် နကဘၣ်သူအီၤဝဲဒၣ်အီၤ လၢအဘၣ်ဘျုးဝဲဒၣ်ဒီး ဟီၣ်ခိၣ်န့ၣ်လီၤ. ဘၣ်မနုၤဃိလဲၣ်, တုၤမ့ၢ်မုၢ်တနံၤလၢနသံန့ၣ် နတၢ်ဃံတၢ်လၤတအိၣ်လၢၤဘၣ်, နကျိာ်နစ့သ့ၣ်တဖၣ်န့ၣ် နက့ၤစိာ်တသ့ဘၣ်, နၣ်ရံၣ်နၣ်ဖီသ့ၣ်တဖၣ်န့ၣ် ကတၢၢ်ကွံာ်ဝဲဒၣ်, ဒီးနတၢ်ထူးတၢ်တီၤသ့ၣ်တဖၣ်စ့ၢ်ကီးန့ၣ် နက့ၤစိာ်တသ့ဘၣ်. အဃိန့ၣ် တၢ်လၢနအိၣ်မူဒံးခါန့ၣ်, တၢ်လၢနအိၣ်မူဒံးခါန့ၣ် အရ့ဒိၣ်ဝဲဒၣ်လၢ နကသူဝဲဒၣ်တၢ်သ့ၣ်တဖၣ်န့ၣ် လၢကကဲဘျုးဝဲဒၣ်လၢ ပှၤလၢနအဲၣ်အီၤ ဒီးပှၤလၢနခိၣ်နဃၢၤအဂီၢ်န့ၣ်လီၤ. တုၤမ့ၢ်နသံလံန့ၣ် တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ် တၢ်ခီလီခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်သံဒိၣ်စံးဆၢက့ၤဒၣ်ပိာ်မုၣ်ဖိဝဲအံၤန့ၣ်လီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်ဒိဖိတခါ, ပသ့ၣ်ညါကိးဒံးနီၢ်ဂၤဒဲးလီၤ. ပမ့ၢ်သံန့ၣ် ပက့ၤစိာ်မနုၤမးတသ့ဘၣ်. ဘၣ်ဆၣ်ဒီးအါစုအါဘျီန့ၣ် ပသးပ့ၤနီၣ်, ဖဲလၢပအိၣ်မူခါန့ၣ် ပသးလီဆ့ကၤအဂ့ၤ, ပသးလီတၢ်ကယၢကယၢအဂ့ၤ, ပသးလီတၢ်အီၣ်တၢ်အီအဝံအဘဲ, ဒီးပသးလီတၢ်ထူးတၢ်တီၤမံၤဟူသၣ်ဖျါသ့ၣ်တဖၣ်, ဘၣ်ဆၣ်ဒီး ပသးလီတၢ်ကူၣ်ဘၣ်ကူၣ်သ့လၢအပတီၢ်ထီစ့ၢ်ကီး, ပသးလီထီခီလ့ၣ်ခီကျီ, ပသးလီပဒံၣ်ပဖိသ့ၣ်တဖၣ်န့ၣ် ကူၣ်ဘၣ်ကူၣ်သ့, ဒီးတၢ်သ့ၣ်တဖၣ်န့ၣ် ပတကြၢးသးလီဘၣ်ဧါ. မ့ၢ်ပသးလီန့ၣ်မ့ၢ်တၢ်အဂ့ၤ, ဘၣ်ဆၣ်ဒီး ပကဘၣ်သူဝဲဒၣ်အီၤလၢကကဲဘျုးဝဲဒၣ်လၢပှၤလၢပခိၣ်ပဃၢၤ, တၢ်ဆၢကတီၢ်သ့ၣ်န့ၣ် သူဝဲဒၣ်အီၤလၢပှၤလၢနအဲၣ်အဂီၢ်, နတၢ်ကူၣ်ဘၣ်ကူၣ်သ့န့ၣ် ဟ့ၣ်ခီဟ့ၣ်နီၤ, နတၢ်ထူးတၢ်တီၤန့ၣ် ဟ့ၣ်မၤဘူၣ်လီၤ. တုၤမ့ၢ်ပသံအီၤဒ်န့ၣ် ပတၢ်ပီၢ်ယၢ်စဲၤခံလီၤ. တၢ်လၢပအဲၣ်ဒိးမၤသ့ၣ်တဖၣ်န့ၣ် ပသံဝံၤမးန့ၣ် ပတဲဝဲဒၣ်တၢ်သံဒိၣ်လၢ အိ ယတမၤဘၣ်ဒံးဘၣ်, ဟ့ၣ်ယၤတၢ်ဆၢကတီၢ်တသ့လၢၤဘၣ်. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပဝဲကိးဂၤဒဲး, ပှၤလၢအဒိကနၣ်တၢ်သ့ၣ်တဖၣ်, ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ် ဟီၣ်ခိၣ်အပှၤတမှံၤကိးဒံနီၢ်ဂၤဒဲးလီၤ. ပဟဲထံၣ်လိာ်ဘၣ်သးလၢဒဲကဝီၤပူၤ, ပဟဲထံၣ်လိာ်ဘၣ်သးလၢကီၢ်အမဲရကၤ ဒီးပရ့လိာ်ဘၣ်သး, ဒီးပကဘၣ်ပာ်လုၢ်ပာ်ပှ့ၤဝဲဒၣ်တၢ်ဆၢကတီၢ်သ့ၣ်တဖၣ်အံၤ, ဟ့ၣ်ဂံၢ်ဟ့ၣ်ဘါလိာ်သး, ထံၣ်လိာ်သးနီၤ လၢတၢ်ဂ့ၤတဖၣ် positive တဖၣ် ဆီၣ်ကဖီထီၣ်လိာ်သး ဖဲလၢပအိၣ်မူအခါနီၤ မၤကဲဒိၣ်ကဲပှၢ်ထီၣ်လိာ်သး မၤကူၣ်ဘၣ်ကူၣ်သ့ထီၣ်လိာ်သး မၤဒိၣ်ထီၣ်လဲၢ်ထီၣ်လိာ်သး မၤဂ့ၤထီၣ်လိာ်သး တၢ်အိၣ်မူ ဟ့ၣ်ခီဟ့ၣ်နီၤ ဟ့ၣ်မၤဘူၣ်နီၤ ပာ်ဖျါထီၣ်တၢ်အဲၣ်တၢ်ကွံ တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်နတၢ်ဃံတၢ်လၤလီၤ. တုၤမ့ၢ်နသ့အီၤဒ်န့ၣ် နမၤတသ့လၢၤမနုၤမးဘၣ်. အဃိန့ၣ် ယဆၢမုၢ်လၢ်လၢတၢ်ဝဲအံၤန့ၣ် သုဒိကနၣ်ဒီး အဝဲန့ၣ်ကကဲထီၣ်ဝဲဒၣ် တၢ်လၢ ဟ့ၣ်သုတၢ်မၤလိလၢဒုးသ့ၣ်နီၣ်ထီၣ်က့ၤဝဲဒၣ်သုလၢပဝဲပှၤဟီၣ်ခိၣ်ဖိန့ၣ် ပမ့ၢ်ဒၣ်တၢ်ကမှံၤဖိလီၤ. အဃိန့ၣ် ဖဲလၢပအိၣ်မူခါန့ၣ် မ်ပှၤကိးဂၤဒဲးကအိၣ်မူဝဲဒၣ်လၢအဂ့ၤကတၢၢ်လၢအတၢ်အိၣ်မူပူၤန့ၣ် မ့ၢ်ဝဲဒၣ်တၢ်ဆၢဂ့ၤန့ၣ်လီၤ. တၢ်ဘျုး ဟ့ၣ်ဂံၢ်ဟ့ၣ်ဘါလၢ thumbs up သုမ့ၢ်သ့ၣ်ညါလၢ video ဝဲအံၤကကဲဘျုးစ့ၢ်ကီးလၢ နသကိးအဂီၢ်န့ၣ် share စ့ၢ်ကီးဝဲဒၣ်န့ၣ်တက့ၢ်. ဒီး subscribe စ့ၢ်ကီးဝဲဒၣ်လၢ Global Kernyo News YouTube channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲး ထံၣ်လိာ်သးလၢခဲမုၢ်ဆ့ၣ်ကဒီးန့ၣ် ထံၣ်လိာ်သးလၢခဲမုၢ်ဆ့ၣ် တၢ်ဘျုး ကူကူအူ တၢ်ဘျုး bye bye.